Okay နီၤ, ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မုၣ်ခွါမိၢ်ပၢ်သရၣ်သမါကိးဒံနီၢ်ဂၤဒဲးနီၤ. တူၢ်လိာ်သးကဒီးကဒါသးအသီတဘျီကဒီးလံနီၤ. တဂီၤညါအံၤန့ၣ်နီၤ, ယအိၣ်ဝဲဒၣ်လၢ ကညီကီၢ်တပၤနီၤ, နတၢ်လီၢ်တၢ်ကျဲအီၤဒီး ယဆိကမိၣ်သးလၢ ယတဒုးသ့ၣ်ညါသုဘၣ်နီၤ. အကဲဒီး အိၣ်ဒီး လၢတၢ်ဘံၣ်တၢ်ဘၢအဂီၢ်မးနီၤ, အဃိန့ၣ် တဒုးသ့ၣ်ညါသုဘၣ်နီၤ. ယဟဲက့ၤအိၣ်ဒၣ်လၢကညီကီၢ်တပၤလံနီၤ. အဃိန့ၣ်တနံၤညါအံၤန့ၣ် ယကလဲၤဟးလိာ်ကွဲနီၤ, ယကလဲၤဟးလိာ်ကွဲအံၤဒ်နီၤ ခိးကွၢ်ပယါနီၤ. ယကလဲၤဟးဝဲဒၣ်တၢ်လီၢ်လၢ ထံကိၢ်သွးအလီၢ်နီၤ, အကဲဒၣ်လၢမ့ၢ်ဆၢလၢကဲထီၣ်ဒၣ်ဝဲသးလၢအကစၢ်ကဲထီၣ်ဒၣ်ဝဲလီၤမး, တမ့ၢ်လၢပှၤဒုးကဲထီၣ်ဘၣ်မးနီၤ. အကဲအကစၢ်ကဲထီၣ်ဒၣ်ဝဲအကစၢ်ကိၢ်သွးဟူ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 မးနီၤ. ယဆိကမိၣ်သးခဲနံၣ်ဒီးကိၢ်ထီၣ်လံမး. မ့မ့ၢ်တုၤလၢလါအ့ဖြ့ၣ်လီၤဒီး အဝဲကလၤချီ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  ကလၤထီၣ်မး, ခဲနံၣ်အီၤဒီး မၤ နာ်က့ကိၢ်တကိၢ်လံနီၤ. အဃိန့ၣ် ယကလဲၤဟးဒုးပၠး Okay နီၤ, ခဲဒီးပကစးထီၣ်လဲၤလီၤနီၤ. အိၣ်ထဲလိာ်ကျါလဲၤလဲၤနီၤ, ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ဟံၣ်ကျါဒ်ဂ့ၤနာ်က့ အါတက့ၢ်လၢကစၢ်တအိၣ်ဘၣ်မးနီၤ. ခဲဒီးပကစးထီၣ်လဲၤလီၤနီၤ. ဟံၣ်ကျါကစၢ်တအိၣ်ဘၣ်မး. ပဒုးပတၢ်လိာ်ကွဲအံၤ လဲၤလီၤ ပကတုၤထီၣ်လံနီၤ, ပကတုၤလီၤ. လၢညါခါန့ၣ် ပကမၤကဒုးကဲထီၣ်ဒၣ်လၢ resort လီၤ. ဟီဒီး တၢ်အိၣ်သးဖီခိၣ်လီၤဒီး ကဲထီၣ်န့ၢ်ဘၣ်မး. အိၣ်ခိးကွၢ်နီၤ တကၠိၢ်ဖိဘၣ် ယကဒုးနဲၣ်ပၠးသုနီၤ. Okay နီၤ, ပဟဲတုၤလီၤလံနီၤ, ပတုၤလီၤဝဲဒၣ်လၢ တၢ်လီၢ်လၢယတဲမုၢ်ကီၢ်လၢ ထံကိၢ်လီၢ်လံနီၤ. ဘၣ်ဒုးန့ၣ် တကၠိၢ်ဖိလီၤ ယကဒုးနဲၣ်သုလီၤ, ယကလဲၤဟးဒုးနဲၣ်ယသုလၢဘၣ်တဲ တၢ်လီၢ်လၢကဲဒၣ် ဘၣ်တဲ မ့ၢ်အီၤလဲၤမၤတၢ်လီၤတၢ်လီၢ်မးနီၤ, မၤပိၢ်ဖးလီၤတၢ်လီၢ်နီၤ, ယကဒုးနဲၣ်ယသုနီၤ, ခိးကွၢ်နီၤ. အကဲဒၣ်တခါန့ၣ် တချုးလၢဘၣ်ဒၣ် မ့ၢ်အီၤလဲၤမၤဒီး ယဟူးဂဲၤထီၣ်ဒံးဘၣ်န့ၣ် အကဲဒၣ် ပပှၤခိၣ်ပနၢ်ကီၢ်သူလ့ၤခိၣ်နၢ်သ့ၣ်တဖၣ် မၤထီၣ်ဝဲဒၣ်တၢ်ခါအံၤမး. တၢ်ခါဒ်သိးအကဒုးကဲထီၣ်တၢ်ဟးသံၣ်ကသီလီၢ် တၢ်ဟဲအိၣ်ကဒုအလီၢ်မးနီၤ. ဘၣ်ဒုးန့ၣ် ခီဖျိလၢ မ့ၢ်အီၤလဲၤမၤကဲဘျီဒီး မၤတသ့လၢၤဘၣ်မးနီၤ. ခဲအံၤန့ၣ်ယလဲၤလံနီၤ, ယကဒုးကွၢ်သုလၢ အကဲထီၣ်နီၢ်ခဲထီၣ်လၢာ်လံဒီး တနံၣ်ခံနံၣ်လီၤ. လၢညါဒီးမၤကနၤ ယဖိဝဲဖိမါအိၣ်လၢအဂ့ၤဂ့ၤ ပရဲတဲပရဲတဲဖိလီၤနီၤ. ယကလဲၤဒုးနဲၣ်ပၠးသုလၢဘၣ်တဲ မ့ၣ်ပိၢ်ဖးဒိၣ်လီၤတဲာ်အလီၢ်နီၤ. အအံၤကဲလၢညါပကမၤထီၣ်ဝဲဒၣ်တၢ်လီၢ်တၢ်ကျဲမူးမူးနီၢ်နီၢ်လီၤနီၤ. ပှၤတ့ထီၣ်ဃာ် ဒၢးဖးဒိၣ်ဖးသံဒံးနီၤ, ခီဖျိလၢဘၣ်တဲ တၢ်အိၣ်သးအဃိန့ၣ် ကဲထီၣ်ဝဲတန့ၢ်လၢၤဘၣ်မး. လၢဖုဒုးယၤခိၣ်လၢညါ တချုးအိၣ်ဘှံးဒံးဘၣ်န့ၣ် တၢ်ရဲၣ်တၢ်ကျဲၤအိၣ်မးနီၤ, နဂီၢ်ဒီး ကဲထီၣ်တန့ၢ်လၢၤဘၣ်. ဆိကမိၣ်သးကဲထီၣ်တန့ၢ်ဘၣ်နာ်က့ ဆူညါဆူညါတၢ်မ့ၢ်ဘၣ်လီၢ်ဘၣ်စးဒီး ကကဲထီၣ်ဝဲန့ၣ်ဒံးမးနီၤ. ခဲန့ၣ်ဒီး တၢ်တဂၢၢ်တကျၢၤဘၣ်အဃိဒီး ပမၤပတုာ်ဘၣ်စၢၤဒၣ်ဝဲန့ၣ်. Okay နီၤ, ယကဒုးနဲၣ်ပၠးသုနီၤ, ကွၢ်ဒီးပၠး. Okay ကဲဒၣ်ဖဲ တၢ်ခါန့ၣ် ပိၢ်ဖးဒီးလီၤတဲာ်လီၤဖဲတၢ်လိၣ်မးနီၤ. အံၤလီၤတဲာ်ဖဲတၢ်ပူၤဆူၣ်မး, ယံာ်ထီၣ်လံမး, ယံာ်ထီၣ်လံဘျီ ထီၣ်တုၤထီၣ်တစဲးလံနီၤ, ဖီပှၢ်မတၤသ့ၣ်ဒိးထီၣ်လံမး, လီၤဘၣ်လၢပှၤန့ၣ်, ခးဘၣ်လၢပှၤလီၤပှံလီၤပှီလၢ, ထူၣ်ဖျိလီၤညၣ်ဖးယီၤညါဒ်နီၤ, အဟီၣ်ကလၢ်ဝဲကၠီလံ ဘၣ်သ့ၣ်လၢအက့ၢ်ခီဖျိကရၢ်, က့ၤက့ၤဒိၣ်ခံ, က့ၤက့ၤဒိၣ်ရၢ်, ဘၣ်, တဲဃူလၢလၢ, ကွၢ်ကၢၢ်ကွီၢ်နီၣ်တဘိန့ၣ်, ကပိဖး, ပိဖးသးဒီး ကဲ, ဘူးလီၤမးအံၤ ဖဲအတ့ထီၣ်တၢ်ဖျၢၣ်န့ၣ်, ဖဲဖုဒုးယၤလၢညါတ့ထီၣ်ဖျၢၣ်ဘျီဒီး, တ့ထီၣ်ဒံးဖဲတဖျၢၣ်ဒံး, ခီဖျိလၢတကးဘျီဒီးကဲ, သူၣ်လီၤတသ့ဖိဝါဖိကနၤ နယၤဒီးတၢ်ခဲထီၣ်လံမး ဘၣ်တဟဲမၤဘူးလီၤ တမၤသီထီၣ်လၢၤဘၣ်မး, ကဒုးနဲၣ်ပျးဒီးသုလၢအကဲဒၣ်လၢအတပိၢ်ဝဲအိၣ်တဖျၢၣ်နီၤ, တၢ်လိၣ်ခံဖျၢၣ်မး လၢတပိၢ်ဝဲတဖျၢၣ်, တၢ်ခးဟဲခးဝဲလၢဘၣ်ဒၣ်, အပူၤဃီဒ့ၣ်ပနိၣ်လၢဟဲခးတတၢၢ်ဘျီနီၤမး, အယါလၢစဲးဖိနီၤ, တၢ်တနံၣ်ဘျဲၣ်ထီၣ်လံဘျီဒီး, တနံၣ်အခံနံၣ်ထီၣ်တဟီလံဒီး, ဘျီဒီးအဝဲကဲသ့ၣ်ဒိးဝဲလၢအါထီၣ်ကဲမး တၢ်ဖီပှၢ်တၢ်ဟဲဒိးထီၣ်လံ, ဒုးနဲၣ်ပျးသုလၢဝဲဒၣ်, လၢတပိၢ်ဝဲဖျၢၣ်နီၤ ဒုးနဲၣ်ပျးနၤလၢတပိၢ်ဝဲတဖျၢၣ်အလီၢ်နီၤ, အမိၢ်ပှၢ်အိၣ်လၢတၢ်ခံပူၤလီၤ, အိၣ်လၢတၢ်ပူၤဖးယီၤနီၤ ပမ့ၢ်လၢမၤဘူးဒိၣ်ဒိၣ်တဘူၣ်ဝဲ, အကဲဆီၣ်တိၢ်လၢ်မတၤတလၢ်လီၤပှီၤလၢပူၤမး မ့ၢ်လီၤပှီၤဝဲဒီးဖျါလီၤဖးယီၤ တၢ်ဖျၢၣ်တပိၢ်ဝဲမး လၢတပိၢ်ဝဲဖျၢၣ်, အလီၢ်နီၢ်ညါနီၤ, ယလၢဆံးခါမး ဘၣ်လၢဒိၣ်ဝဲနကွၢ်အယၤသံ မ့ၢ်အီၤလဲၤမၤတၢ်တကဘုၣ်ဘၣ်နီၤ အတၢ်ရဲၣ်တၢ်ကျဲၤဂ့ၤ ဆိကမိၣ်သးလၢ အမိၢ်ထူတခုၣ်လၢၤဘၣ်ဟီဒီး အမိၢ်ထူခုၣ်ဒံးယ့ၢ်မး တ့ထီၣ် တၢ်လီၢ်ကဲကနၤနၤနၤအံၤ အိၣ်တဘူၣ်လၢၤ, အကဲလီၤတဘူးလိာ်သးလီၤမးန့ၣ်, အတပိၢ်ဝဲဖျၢၣ်န့ၣ်ဒီးဝဲဒီး အတယံၤန့ၣ်, အလဲၣ်ဘၣ်တုၤလၢလးဝါခိၣ်ညါ, တဘူးဘၣ်န့ၣ်, ဖးဆူၣ်ညါနီၤ, မၤလၢစိၤမုၢ်စိၤလၤလီၤမတၤကနၤအံၤ, အကဲထီၣ်န့ၣ်တဘၣ်မး သူၣ်လီၤဃာ်တၢ်ကနၤဒံး, မၤပျီထီၣ်ဝဲအလီၢ်ကျဲမူးမူးနီၢ်နီၢ်ဒ်သိး ကတ့ထီၣ်ဒၢးတဖျၢၣ်ဖိဖျၢၣ်ဖိဖျၢၣ်ဖိဒ်သိးလၢ ပှၤဟဲအိၣ်သူၣ်သီလီၤနီၤ, နဟီဒုး ဘၣ်ခိးကွၢ်လၢလီၢ်ခံလီၢ်ခံလီၤ, ခဲဆိချ့ဒုး တၢ်လီၢ်ဘၣ်လီၢ်ဘၣ်စးဒံးဘၣ်ဒီး အမၤတဘူၣ်ဒံးဘၣ် တဘြဲဝဲဒၣ်လဲၣ်. ကွၢ်ဟဲက့ၤဘၣ်လၢ ဒၢးဖျၢၣ်လၢရူဖျၢၣ်န့ၣ် ဘၣ်ဒၣ် ယဲၢ်မးမဲာ်ခံန့ၣ် တဲထုန့ၣ် အက့ၤလီၤအံၤ လဲၤထီၣ်ကွၢ်ကၠူၣ်တဘျီလၢ လၢအကိးနီၤ တဖျၢၣ်အကိး လၢညါကီၢ်လၢ မၤတၢ်သီသီခါယဟဲဘၣ်တဘျီလံ. ခဲန့ၣ်ဟါဒီး ပှၤကညီအိၣ်ဒီဒူၣ်ဝဲ တၢ်မၤ တဟဲဘၣ်လၢၤဘၣ်က့ၤဒီး ဘျုးနံၣ်ဘျုးလါထီၣ်ဒီး တယီၤတၢ် ဖးဒိၣ်ကံန့ၣ် ပျီဟူလၢ လၢကီၢ်သံကၠီ အက့ၤလီၤဘၣ်ဖဲတက့ၢ်န့ၣ် ဖျိဖျိ အက့ၤလီၤဘၣ်ဖဲတက့ၢ် ဘုၣ် တ့ဒၣ်လဲၤဖးဒိၣ်နီၤ, ဘၣ်ပာ်ပတုာ် ဘၣ်ပာ်ပတုာ်လီၤ, ပှၤတ့ဒၣ်စ့တံၢ် ကွၢ်လီၤတၢ်လၢ ဝ့ၢ်ဒိၣ် လၢဝါခိၣ်ကျၢၢ်ယူၤလၢ မၤဃီခံဘိ, ကွၢ်ဒီးတၢ်လီၢ်, မၤဃီလၢတဘိအံၤ, အဝဲဖျၢၣ်အိၣ်လၢန့ၣ်မး, အိၣ်ဒီးလိၣ်လိၣ်လၢ်ကနၤ, လၢလ့ခိၣ် ကွၢ်ထီၣ်ကသွံၣ်ဒီးလၢလ့ခိၣ်မး. လၢညါအိၣ်ဒီးအက့ဖးဒိၣ်တက့မး, ယကၠီဒၣ်အိၣ်ဒီးအက့ဖးဒိၣ်တက့န့ၣ်, အက့ဖးဒိၣ်ခါန့ၣ်, တထံၣ်လၢပၢ်ဟဲဟံၣ်ယဲလံဧါ. ခဲန့ၣ်န့ၣ် ပကလဲၤလၢထံကိလီၤနီၤ, တဒ်သိးလၢညါ ယဟဲက့ၤလၢညါညါဘျီ မၤထီၣ်ဝဲသီသီအံၤ စ့တံၢ်, မၤပျီကပိာ်ကပၤတကဲးဒီး မ့ၢ်ဘျီမၤခုၣ်ဝဲအိၣ်မး, ခဲန့ၣ်ဒီး တဒ်သိးလၢညါကီလၢၤနီၤ. အိၣ်ဒီးကဲအိၣ်ဒီးတၢ်သိၣ်တၢ်သီကနၤန့ၣ်, တဘၣ်မၤနၢ်ဆိဘၣ်မးဒီး, တ့လီၤတၢ်တဃူတဃာလၢထံကျိပူၤသ့ၣ်န့ၣ်. ခဲပလဲၤလီၤလံနီၤ, လဲၤလီၤပၢ်လီၤလဲၤ, ကလဲၤကလဲၤ. အခဲလၢအပူၤကွံာ်နံၣ်ခံနံၣ် ပှၤသူၣ်လီၤတသ့ၣ်ဖိဝၣ်ဖိမး, ပှၤသူၣ်ခုၣ်လီၤပှၤကတီၤထီၣ်ဝဲန့ၣ် ပှၤသူၣ်လီၤဝဲ, ပှၤသူၣ်လီၤကိကိဖိအဘၣ်ဒၣ်ဖိ သူၣ်လီၤန့ၣ်, ဘၣ်ဒီး အကဲပှၤတကွၢ်ထွဲလၢၤဘၣ်မး, တံၢ်တန့ၣ်, အဝဲမၤဂ့ၤထီၣ်ဝဲယၤန့ၣ်, ပှၤကွၢ်လၢခံဒီးနီၤ, ဆိကမိၣ်လၢဆူမဲာ်ညါဆူမဲာ်ညါ တၢ်ရဲၣ်တၢ်ကျဲၤကအိၣ်မး. ယဘၣ်ဝဲဒၣ်သ့ၣ်ထူၣ်န့ၣ် တဲထံသ့ၣ်ထူၣ်အံၤ, အကၠီခံလၢ အီၣ်တၢ်လီၢ်, ကျိက့အီၣ်တၢ်လီၢ်န့ၣ်, တဲဃူန့ၣ်, အလီၤစူးဝဲဖျၢၣ်မး, ဖှ့ဒ့ဘၣ်ဖှ့တီၤဖၢန့ၣ် ဖှ့တီၤဖၢအီၤလဲၤခွးန့ၣ်လၢ အဖှ့ဒ့ဖဲလၢ ဖဲလၢဝဲဒ့တပှၢ်ကွၢ်ဘၣ်, ဘၣ်လၢဖှ့ထူၣ်ပာ်န့ၣ်, ဘၣ်လၢ ပှၤကညီမၤပ့ၢ်ဒီးဖှ့မးဒီး အီၤလဲၤတမီၢ်န့ၣ်, ဘၣ်သ့ၣ်ပာ်, ဝဲတဲရီၣ်, တိခိၣ်လၢတၢ်လီၤပျီလီၤဟိလၢာ်ဒီးလိၣ်, ဟးမၤကၠီၣ်လိာ်လီၤနီၤ, တၢ်ကိးညါလၢတဲ, တၢ်အံၤတၢ်ကွၢ်မ့ၢ်မၤဘၣ်ညါလၢဒူပူၤတဝီပူၤကွၢ်ဘူၣ် တဘၣ်သ့ၣ်သ့ၣ်တီၤဖၢဘၣ်ဒီးအါယၤသံဒီး, ဘၣ်သ့ၣ်သ့ၣ်, သ့ၣ်ထူၣ်ဒီးကသံန့ၢ်ဆူၣ်လိာ်လၢ, တၢ်တဘုၣ်, ဘၣ်သ့ၣ်အိၣ်တထုးလၢနီၤ, တလီၤဆီလိာ်ချံအီၣ်တၢ်ဒီး, ဖျဲၣ် လီၤတဲာ်ပူၤဖဲလၢလိၣ်, လီၤတဲာ်ထုးဖဲလၢလိၣ်, တတီၢ်တပူၤဆူထုးဘၣ်ဝဲဒီးသ့ၣ်ထူၣ်, ဝဲလီၤတဲာ်ထုးဘၣ်သ့ၣ်ခိၣ်, ခိၣ်တိာ်ကၠီၣ်လံ တဲထုးသ့ၣ်န့ၣ်ကျီတဲာ်ကီခါဒ်အံၤ, အိၣ်လၢခိၣ်န့ၣ်, ယနဲၣ်ပျဲသ့ၣ်အိၣ်ဒီးဘၣ်ဒီးဖီၣ်, တၢ်ကူၣ်လိာ်ကလီၤဒီး, ကူၣ်ဒီးထူၣ်လၢ, ဘၣ်သ့ၣ်, အဒၣ်လီၤတဲာ်တခါတခံဖျၢၣ်ဘျီဃီ လီၤတဲာ်ဝဲဒၣ်လၢခံဖျၢၣ် direct, ခံဖျၢၣ်, ပျီသွါလီၤနီၤ, ဝ့ၢ်, တၢ်ယိးထီၣ်က့ၤနီၤ ဝဲဒၣ်တၢ်ထူၣ်န့ၣ်, နပျးန့ၣ်, တၢ်ထူၣ်န့ၣ် အဝဲတၢ်မၤလီၤ တဲာ်ထုးန့ၣ် ကီဖးဒိၣ်ထူၣ်, လၢန့ၣ်သ့ၣ်ဒ့ပှၤန့ၣ်, အဝဲလဲၤလဲၤ လၢညါအတၢ်ပြးထီၣ်တၢ်ဖီခိၣ်ဟီဒီးနီၤ, တၢ်ဖီခိၣ်န့ၣ်ထီၣ်တ့ၢ်နီၤ လၢသ့ၣ်စၢၤဘျီ တၢ်ခါလၢတၢ်ကျဲးစဲးဘဲ, ပျီဖးလီၤနီၤ ခီၣ်ထံးဒံး, ဝ့ၢ်, ဘျီဖီပှၢ်ဟဲယိးထီၣ်ကီးနီၤ, ခံနံၣ်ထီၣ်လံ တၢ်ဘူးထီၣ်လၢ, လၢဒ့ၣ်ပနိၣ်တိတိခိၣ်တဝီန့ၣ် ဒီးပူၤဆူဒီးတအံၣ်ဒဲး ဖဲလဲၣ် အပိဝဲဟါ ဟဲကျးလီၤဃာ်တၢ်ပနီၣ်လၢက့ၤ တၢ်လီၤပျံၤနီၤ. ယဘျီဒီး ဂ့ၢ်ခါဖျိဒိးထီၣ်ကဒီးလံ. အဖဲလီၤတဲာ်ဆၢကတီၢ်ဒီး နတဲတုၤလၢကးကျဲဆူဝံၤနီၤ. နတကဘုးဒီး တဝါတၢ်န့ၣ်တအံၣ်တၢ်ဒီးနီၤ. တလၢာ်န့ၣ် တလၢာ်န့ၣ် ဝါပှၤသ့တၢ်တဲပျီဆွးတကျဲ ခဲန့ၣ်အနီၣ်ထီၣ်က့ၤလံမး.